ဒီးပတဲဂီၤသးမုာ်န့ၣ် ကဲထီၣ်န့ၣ်ဒီး ကဒ်သိးပဖုတဲဝဲမုၢ်ကီၢ်န့ၣ် နကဲအဝဲတဲဝဲဒၣ် ချုးန့ၢ်ဝဲဒၣ်လၢညါတကဲဒီး တဲဂ့ၤပှၤလၢအကဲထီၣ်အခီၣ်ထံး, မ့မ့ၢ်ယဲန့ၣ် ယချုးန့ၢ်လၢခံတကဲ, ယတဲကသ့ဒၣ်ယတၢ်လဲၤခီဖျိဘၣ်ထွဲဘၣ်ဃးတဆံးတက့ၢ်လီၤ. ပဖုတဲဝဲဒၣ်မုၢ်ကီၢ်လၢအပူၤကွံာ်န့ၣ် ပဂီၤသးအတၢ်ကရၢကရိမၤတၢ်ဖးဒိၣ်ဖးလဲၢ်, ဘၣ်ဆၣ်ဒီးတုၤဖဲသုးမုၢ်ဒိၣ်ကဲထီၣ်ဝံၤန့ၣ် အဝဲလီၤကဒုဝံၤတကဲ ဖုတဲမုၢ်ကီၢ်ဒ်န့ၣ် ပနၢ်ဟူလီၤ တဲဝဲလၢပယီၤကျိာ် ယနာ်မ့ၢ်တပၢၢ်နာ်က့ ယခါမၤဒ်န့ၣ်လီၤမး. ဒီးလၢခံန့ၣ် ဖဲ 74 Congress ဟံၣ်လိၣ်နီၤ, အဝဲန့ၣ် ခိၣ်နၢ်သ့ၣ်တဖၣ်ကွၢ်ထံက့ၤဝဲတၢ်အိၣ်သးဒ်သိးပဖုတဲမုၢ်ကီၢ်လီၤမး, ထံၣ်ဝဲလၢတၢ်ကရၢကရိတခါအံၤ တၢ်ကဘၣ်ဒုးအိၣ်ထီၣ်က့ၤအီၤ တၢ်ကဘၣ်မၤ မၤဒိၣ်ထီၣ်က့ၤ မၤဂ့ၤထီၣ်က့ၤအီၤန့ၣ်, ဖဲန့ၣ် ကဲထီၣ်က့ၤဒီးတၢ်ကရၢကရိဒိၣ်ထီၣ်ခံဘျီတဘျီ, တချုးလၢဖဲန့ၣ်အခါန့ၣ် မ့မ့ၢ်လၢပဝဲပအိၣ်တၢ်လီၢ်န့ၣ် ဒ်သိးပဖုတဲဝဲလီၤ, ပဝဲသးသ့ၣ်တဖၣ်န့ၣ် အိၣ်က့ၤကရူၢ်ခိၣ်ဟံၣ် အိၣ်က့ၤပဒိၣ်ဟံၣ် ဟးဖဲဃု မၤစံၣ် တနီၤနီၤကိးလီၤသးလၢဂီၤမၤ, ဟးဂီၤပှၤမၤမ့ၢ်အိၣ်လၢပှၤဟံၣ်, ဒီးကိးလီၤသးလၢဂီၤထု ဘၣ်လၢအဖဲအီၣ်ဃုဒီးလဲၤဂီၤထုဒီးကိးလီၤသးလၢဂီၤထုန့ၣ်, ဒ်န့ၣ်အဃိန့ၣ်ဒီး ခိၣ်နၢ်သ့ၣ်တဖၣ်ထံၣ်ဝဲဒၣ်ဒုးအိၣ်ထီၣ်က့ၤဝဲ ဖဲ 74 Congress ဟံၣ်လိၣ်, ဒီး 75 န့ၣ် ယနုာ်လီၤဝဲဒၣ် KNU ဖဲန့ၣ်လီၤ. အဝဲဘၣ်ဒုးအိၣ်ထီၣ်ခံဘီတဘီန့ၣ် ယတဲခံဝဲတနံၣ်မး, ဒီးဖဲန့ၣ်အခါန့ၣ် ပှၤတီခိၣ်ရိၣ်မဲက့ၤလၢခံတဘျီ, ပှၤကိးလၢဖုတၢ်နီၤနီၤ ဝဲဖါတံၢ်နီၢ်စူၤပၤ တမံၤအကိးသးလၢသးဒီ, အဝဲဖဲန့ၣ်ဝံၤ, ဒီးအနီၢ်နီၢ်န့ၣ် ယညါမး ယမ့ၢ်တညါဘၣ်န့ၣ် ခိၣ်နၢ်တဂၤတီခိၣ်ရိၣ်မဲတဆီတဆီန့ၣ် ယကြၢးမၤနီၣ်မၤဃါ နံၣ်လါပာ် ယမၤတဘၣ်ဘၣ်အဃိန့ၣ် မ့ၢ်လၢယညါအဃိ, အဃိန့ၣ် အဃ့ကညးဖိလံၤတဖၣ်မၤတၢ်ဆူခံန့ၣ် အိၣ်ဒီးတၢ်မၤနီၣ်မၤဃါ ကွဲနီၣ်ကွဲဃါကွ့ၢ်ကွ့ၢ်, ယဲယအိၣ်လၢ ဂီၤသးခိၣ်ကျၢၢ်တၢ်တီခိၣ်ရိၣ်မဲအကျါန့ၣ် ယဲၢ်ဂၤ, အအံၤဂၤဒီး နာ်က့ယအိၣ်ဝံၤဒီး ယအိၣ်လၢတၢ်တီခိၣ်ရိၣ်မဲဃုဂၤဒၣ်ဝဲ, တၢတဂၤန့ၣ် ဖါတံၢ်နီၢ်စူၤပၤ ပှၤကိးလၢဖုတၢ်နီၤ, ခံဂၤတဂၤန့ၣ် ဝဲဒၣ် ဖုပဒိၣ်ဘံၣ် ပှၤကိးလၢဘီယူၤဖီ, အသၢဂၤတဂၤန့ၣ် ဖုကၠီၣ်သီ, ပှၤကိးလၢဖုကၠီၣ်သီလီၤ. လွံၢ်ဂၤဂၤန့ၣ် ဖုမၤကၠီၣ်ဖ့ၣ်, ယဲၢ်ဂၤတဂၤန့ၣ် ဖုနဒါ, ယအိၣ်ဝဲလၢအတၢ်တီခိၣ်ရိၣ်မဲဖဲလၢ်, ဒီးပမ့ၢ်ကဲယၤဒီး နမၤပသ့ဂီၤသးတဘၢန့ၣ်ယၤ ယံာ်တဘၢန့ၣ်ယၤ ဂီၤသးတၢ်ကရၢကရိ နမၤဘျုးမၤဖှိၣ်တၢ်သ့နတၢ်တမံၤလဲၣ်. တဲတသ့နီတမံၤဘၣ်, မၤမၤတအိၣ်ဒီးမး အိၣ်မၤပှဲၤမူဒါန့ၣ်, အဃိန့ၣ်ဒီး ပှၤတနီၤန့ၣ် ကတိၤတၢ်လီၤဟ့ၣ်လီၤ တၢ်ဒိတၢ်တဲာ်လၢအနီၢ်ကစၢ်ကွၢ်လိယၤယဲ, မ့ၢ်ယဲဒ်ယကတဲကွၢ်လိယၤတဂ့ၤ, မ့မ့ၢ်ပှၤထိၣ်ဆဲးန့ၣ် ဘၣ်လၢအပျၢ်ဘၣ်မး ကွၢ်လိတဂ့ၤဘၣ်န့ၣ် တဘၣ်တဘီၣ်ဒ် ကွၢ်လိကွၢ်ကွၢ်တဂ့ၤ. ဒ်န့ၣ်အဃိန့ၣ်ဒီး ဖဲန့ၣ်အခါန့ၣ် ဂီၤသးန့ၣ်တၢ်တကိးလၢဂီၤသးဝဲၤလီၢ်ခိၣ်သဲး ဂီၤသးသုးရ့ၣ်တၢ ခံ သၢ လွံၢ်တအိၣ်ဘၣ် ဖဲပှၤဃုထၢၣ်တအိၣ်န့ၣ် ပှၤကိးလၢလီၢ်ခၢၣ်သးဂီၤသး ကီၢ်ရ့ၣ်ဂီၤသး ကီၢ်ဆၣ်ဂီၤသး, ဒီးလၢခံဖုပဒိၣ်က့ၤဖီၣ်ထီၣ်က့ၤဝဲဝံၤန့ၣ် ကွၢ်ဝဲလၢတၢ်လိၣ်ဖီခိၣ်ဒီး အဝဲသ့ၣ်ဒုးအိၣ်ထီၣ်က့ၤဒီးသုးမုၢ်ဒိၣ်က့ၤဂီၤ, အခီပညီ ကိးဝဲဒၣ် ဂီၤသးဝဲၤလီၢ်ခိၣ်သ့ၣ်, ဝံၤဘျီဒ်န့ၣ် လၢခံန့ၣ် သုးရ့ၣ်သ့ၣ်တဖၣ်န့ၣ် ကိးန့ၢ်က့ၤဝဲအမံၤ, ဂီၤသးသုးရ့ၣ်တၢန့ၣ် လီၤဘၣ်ဝဲဒၣ် အဝဲမုၢ်တြီၢ်ကီၢ်ရ့ၣ်, ဂီၤသးသုးရ့ၣ်ခံန့ၣ် တူသူတူၢ်, ဂီၤသးသုးရ့ၣ်သၢန့ၣ် ချၢၣ်လွံၢ်ထူၣ်, ဂီၤသးသုးရ့ၣ်လွံၢ်န့ၣ် တီအူ, သုးရ့ၣ်ယဲၢ်အီၤဒုး ဖဲဖးဧါ, သုးရ့ၣ်ဃုန့ၣ် သုးက့ဃု, သုးရ့ၣ်နွံန့ၣ် အဝဲသုးရ့ၣ် ကဲထီၣ်ဝဲဒၣ်သုးရ့ၣ်နွံ, တၢ်သူၣ်ထီၣ်ဆီလီၤက့ၤဝဲန့ၣ် အိၣ်ဂၢၢ်ကျၢၤဝဲဒၣ်တုၤလၢမုၢ်မဆါန့ၣ်ဒ်န့ၣ်လီၤ. ဒီးဖဲလၢ 1990 တချုးဘၣ်ဒံးဘၣ်ခါန့ၣ် ဒ်သိးဖုတဲဒံးဝဲမုၢ်ကီၢ်န့ၣ် ဂီၤသးန့ၣ် ဘၣ်ဟံးကုၢ်မူဒါခံခါလၢအမ့ၢ်ဝဲဒၣ်တၢ်မူတၢ်ရၢ် ဒီးတၢ်ဒုးတၢ်ယၤ အိၣ်ဝဲဒၣ်ခံခါ, ဒီးခိၣ်ပနၢ်န့ၣ်တဲဘၣ် ခီဖျိလၢသုးမူဒါအိၣ်ခံခါအဃိန့ၣ် တၢ်မူတၢ်ရၢ်မ့ၢ်ကဲထီၣ်ဝဲတခါဒီး တၢ်ဒုးတၢ်ယၤမ့ၢ်ကဲထီၣ်တခါန့ၣ် ပှၤမ့ၢ်ဟ့ၣ်လီၤသုးမူဒါန့ၣ် သုကဘၣ်လဲၤဆိလၢတၢ်မူတၢ်ရၢ်တခါလီၤ. အဝဲန့ၣ် ကဲလၢမူဒါခိၣ်သ့ၣ်တခါမး, နာ်က့ဒီးလၢခံတဆီတဆီန့ၣ် တုၤလၢ 90 Congress ဖဲ အဝဲ မၤနၢၤပျီန့ၣ် တၢ်ထံၣ်ဝဲဒၣ်လၢ တၢ်ဘၣ်ဒုးအိၣ်ထီၣ်ဝဲဒၣ်ပၢၤကီၢ်တဖု လၢကဘၣ်ဟံးက့ၤမူဒါလၢတၢ်မူတၢ်ရၢ် မ့မ့ၢ် KNDO လၢပတဲလၢဂီၤသးမုၢ်မဆါတနံၤညါန့ၣ် အဝဲကဟံးက့ၤဒၣ်မူဒါထဲတၢ်ဒုးတၢ်ယၤတခါလီၤ. လၢတၢ်ဒ်န့ၣ်အဃိန့ၣ်ဒီး ပ ခွဲးလီၤကသးန့ၣ် တမ့ၢ်တၢ်လၢတၢ်ဒုးအိၣ်ထီၣ်ပၢၤကီၢ်န့ၣ် တမ့ၢ်ဘၣ်တၢ်လၢ တၢ်ဟံးန့ၢ်ဝဲဒၣ်ပှၤဂံၢ်ပှၤဘါသီထၢဝဲဒုးအိၣ်ထီၣ်တမ့ၢ်ဘၣ်. ဟံးဝဲဒၣ်လၢသုးရ့ၣ်တဘ့ၣ်အပူၤ သုးဒ့တဘ့ၣ်အပူၤ ပဘၣ်ဟးခွဲးလီၤလိာ်က့ၤပသး. ပှၤလၢအကဲသုးရ့ၣ်ခိၣ်ဂၤန့ၣ် မ့ၢ်ဝဲပသုးရ့ၣ်မး အိၣ်တ့ၢ်လၢ KNDO မ့ၢ်သုးရ့ၣ်ခိၣ်ခံန့ၣ် ကကဲထီၣ်ပၢၤကီၢ်ခိၣ် ပမၤက့ၤအကါန့ၣ် ဖဲ 91 ဒီး ဖဲန့ၣ်အခါန့ၣ် ယဲယဖီၣ်တၢ်က့ၤ သုးရ့ၣ်ခိၣ်ခံဖဲန့ၣ် သုးရ့ၣ်ခိၣ်ခံအက့ၤဆူပၢၤကီၢ် ပမၤက့ၤအကါန့ၣ်ဒီးအဝဲ လဲၤဝဲဒၣ်တဆီတဆီတုၤလၢခဲအံၤန့ၣ်လီၤ. ဒီးပဂီၤသးန့ၣ် ပမ့ၢ်ဘၣ်ကွၢ်လၢအခီၣ်ထံးန့ၣ် ဖးနးဖိ, လၢတၢ်သူၣ်ထီၣ်ဆီလီၤဘၣ်ယနုာ်လီၤဖဲ 75 ထိခိၣ်န့ၣ် ပတၢ်သူတၢ်စွဲတၢ်အံးထွဲကွၢ်ထွဲပှၤခဲလၢာ်န့ၣ် တမ့ၢ်ဘၣ်ဒၣ်လၢသုဝဲၤလီၢ်ခိၣ်သ့ၣ်ဘၣ်, တမ့ၢ်လၢဝဲသးဝဲၤလီၢ်ခိၣ်သ့ၣ်ဘၣ်, တၢ်အံးထွဲကွၢ်ထွဲပှၤလၢ ကီၢ်ရ့ၣ်ပပြးခိၣ်နၢ်, မ့မ့ၢ်လီၢ်ခၢၣ်သးဒီးကမ့ၢ်လီၢ်ခၢၣ်သးပပြးခိၣ်နၢ်န့ၣ်, ဒီးပဘၣ်ကွၢ်ဆၢၣ်မဲာ်တၢ်ဃံတၢ်စံးဖးဒိၣ်လၢ တၢ်အီၣ်တၢ်အီတၢ်ကူတၢ်သိး, ခီဖျိလၢဖဲန့ၣ်အခါန့ၣ် တၢ်နီၣ်န့ၢ်ပှၤမျးကယၤန့ၣ်တဂၤ လၢပလီၢ်ခၢၣ်သးခီဒုး ယဆိကမိၣ်ဒ်သိးသိးလီၤ. အဝဲဒၣ် မ့ၢ်ပသုးရ့ၣ်န့ၣ် က့ဟဲနုာ်တပီၢ်န့ၣ် ပှၤဟ့ၣ်ပှၤ 3 ဘးမးနီၤ, ဒီးနသုးရ့ၣ်ဒီရ့ၣ်က့တပီၢ် ပှၤဟ့ၣ်နၤ 3 ဘးန့ၣ် ဘၣ်ကွၢ်ဆၢၣ်မဲာ်တၢ်ဃံတၢ်စံးဖးဒိၣ်, အန့ၣ်တမ့ၢ်လၢတၢ်ဘၣ်ပှ့ၤကူပှ့ၤကၤပှ့ၤအီၣ် တၢ်ဒိၣ်မုၢ်လၢတၢ်သူတၢ်စွဲ ကစဲကရဲၣ် ကစဲကရဲၣ်နာ်က့ ခီဖျိလၢပကီၢ်ရ့ၣ် အတၢ်သူတၢ်စွဲစှၤဖီခိၣ်န့ၣ်ဒီး ပကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲတၢ်ဃံတၢ်စံးလီၤ. တဘျီတခီၣ်န့ၣ် ပဟးဒီးသုးမုၢ်ဒိၣ်, သုးမုၢ်ဒိၣ်န့ၣ် အဝဲတၢ်ကွၢ်ထွဲဂ့ၤယဲၢ် ဖဲန့ၣ်အခါန့ၣ် လၢသုးမုၢ်ဒိၣ်အဃိန့ၣ် ပတဲလၢသုးရ့ၣ် 20 အိၣ်ဝဲဒၣ်လၢသုးက့နွံ အတၢ်တီခိၣ်ရိၣ်မဲဖီလာ်, တၢ်အံးထွဲကွၢ်ထွဲဆီၣ်ထွဲအဂ့ၤ, ဟးတဘျီတခီၣ်ဒီးတဲလိာ်သး ကွၢ်ကီပှၤမျိုးမျိုး ပလံၤဘီနၢ် ပလံၤတၢ် အကန့ၣ် ပဘၣ်တူၢ်ဘၣ်ခီဘၣ်, ဒီး ယစံးဘျုးဘၣ်လီၤဆီက့ၤ ဖးကီၢ်ရ့ၣ်သုးက့ယဲၢ်လၢညါဖဲန့ၣ်, ဖးကီၢ်ရ့ၣ်သုးက့နွံ အသုးခိၣ်လါမူနီၤ ယထံၣ်နီၤက့ၤ, အဝဲဒၣ်ကွၢ်ဝဲလၢပတၢ်တိာ်တယၢၤအဖီခိၣ်ဒီး ဟ့ၣ်လီၤပှၤယမုၢ်ဖီတဝီ, ဒီးယၣ်တဝီ, ဒီးမၤလိာ်ထွဲက့ၤတုၤခဲကဲ ပဟ့ၣ်နၤထီဘိတန့ၢ်ဘၣ်, နကစၢ်ဂုာ်ကျဲးစၢးက့ၤဃုက့ၤ, ဒီးဖဲန့ၣ်ပလဲၤဒီးဖုမီၢ်ဝါ, ဖုမီၢ်ဝါန့ၣ် အဝဲကတိၤတၢ်ကုဒီး ပကဃုဖဲတၢ်သ့အိၣ်ဒီးပှၤယဲ, နံၣ်တနံၣ်ဒုးပတဲနၤတဘၣ်ဘၣ်. ပဘၣ်အိၣ်မူယါန့ၣ် အဝဲသ့ၣ်ဖဲန့ၣ်အခါဒုး ပတဲတၢ်အိၣ်သးဂ့ၤမး, လၢဝဲပကီၢ်ရ့ၣ်တၢ်အိၣ်သးတဂ့ၤဘၣ်, ဒီးဟ့ၣ်မၤစၢၤဘၣ် တုၤခဲအံၤဒီး ပတသးပ့ၤနီၣ်စ့ၢ်ကီး အဘျုးအဖှိၣ်ဘၣ်, ဒီးပမ့ၢ်လဲၤထီၣ်လဲၤထီဒီးလီၢ်အိၣ်လၢပဘၣ်ကွၢ်ထွဲလီၤဂ့ၤပသးယံာ်ဘၣ်န့ၣ် တၢ်တဘျီတခီၣ်န့ၣ် ပတၢ်အိၣ်သးဂ့ၤ, တဘျီတခီၣ်န့ၣ် ပတၢ်အိၣ်သးတဂ့ၤဘၣ်, အိၣ်လဲၤသးကန့ၣ်, ဒီးပဂၢၢ်သးန့ၣ် တဆီဘၣ်တဆီန့ၣ် တုၤဃီၤက့ၤလၢခံဒီး တၢ်ဟ့ၣ်လီၤက့ၤပှၤ ဒီးတၢ်ပတဲဒ်လဲၣ်, တၢ်လီတၢ်လၤ ဒီးဒိၣ်သိးပျံၤ ထီဆၣ်သး မ့မ့ၢ်လၢညါတအိၣ်ဘၣ်ဖုလီၤခါန့ၣ်, ဒီးလၢခံတဆီတဆီတၢ်ကွၢ်က့ၤဝဲဒၣ် ဂၢၢ်သးအစ့န့ၣ် 3 မျးကယၤန့ၣ် အကစၢ်အီၣ်ဒီးဝဲကဲတဖီမံၤလၢၤဘၣ်, ဒီးဆီလီၤတၢ်လၢပဝဲသုးက့ယဲၢ်မး တၢ်ပာ်ဖှိၣ်ကွံာ်န့ၢ်ပှၤဒီးသုးဒီးဘၣ်တၢ်ကွၢ်ထွဲက့ၤလၢသုးက့ယဲၢ်ခဲလၢာ်ခဲဆ့ဖဲန့ၣ်တဘျီန့ၣ် မ့ၢ်ဘၣ်တဲဒီးပမူသ့ကသးသ့, ပထီၣ်ဘၣ်တကီတၢ်ဒီး တၢ်အိၣ်ဖှိၣ်ဒီးသုးခိၣ်တဂၤ တၢ်လၢဖုဘီန့ၣ် အဝဲခိၣ်နူာ်ဂ့ၤမး, လၢညါန့ၣ် တၢ်ပဲာ်ထံနီၤဖးပှၤအိၣ်, နဲန့ၣ်ဂၢၢ်သးယဲန့ၣ် သုးဒါ ပမ့ၢ်ဘၣ်တဲပကဲဂၢၢ်သးန့ၣ် ပကဲသုးရ့ၣ်ခိၣ်နာ်က့န့ၣ် ပဟးန့ၣ်သုတစလူလီၤပှၤဘၣ်, ပတဲဒ်န့ၣ်ခါမး, လၢခံလၢဖုဘီမၤဂ့ၤတၢ်ရဲၣ်တၢ်ကျဲၤန့ၣ် အဝဲမၢပအိၣ်ဖှိၣ်န့ၣ် သုးရ့ၣ်ခိၣ်ယဲန့ၣ် ဘၣ်ဆ့ၣ်နီၤသုးရ့ၣ်ခိၣ်လဲၤလဲၤလီၤ, ဂၢၢ်သးဂၢၢ်ကီၢ်သုးဒုစိဧါ, မ့မ့ၢ်လၢခံက့န့ၣ် သုးရ့ၣ်ခိၣ်ခံ သုးရ့ၣ်ခိၣ်ခံလဲၤလဲၤလီၤ, နဟးဆ့ၣ်နီၤနၢ်ကၠိတအဲၣ်လၢၤဘၣ်, ပသ့ၣ်ညါလၢအဝဲထိၣ်ဃူထိၣ်ဖိးကဒါဖဲန့ၣ်န့ၣ် တဘျီညါန့ၣ် ပဂၢၢ်သးလီၤဆီဒၣ်တၢ်လၢပသုးက့ယဲၢ်ပူၤန့ၣ် ဂၢၢ်သးဒီးသုးန့ၣ် အတၢ်ခွဲးတၢ်ယာ်တၢ်လီၢ်တၢ်လၤ ဒ်သိးသိးလီၤ. နလဲၤဟးလၢသုးကျါဒီး နကဲသုးခိၣ်ဒီးသုတလူထီၣ်နီၤလီၤ. နလဲၤဟးလၢဂၢၢ်သးတၢ်ဒီးသုးခိၣ်ဒီး ဘၣ်တလူထီၣ်လီၤ. လီၤဆီဒၣ်တၢ် ယမၤယခီဖျိဘၣ်တၢ်ဒီး ယသုးက့ယဲၢ်တၢ်အိၣ်သးဒီး ယတဲဘၣ်ဒီးသုးက့ယဲၢ်မး မ့မ့ၢ်လၢ ယခီဒီးယတဲတဘၣ်ဘၣ်. ဒ်လဲၣ်ဂ့ၤဂ့ၤနီၤ လၢတနံၤညါအံၤန့ၣ် ပခိၣ်ပနၢ်အါဂၤ လၢဂၢၢ်သးမုၢ်နံၤဒီးတဲဝဲဒၣ်ဂၢၢ်သးဂ့ၢ်ကျိၤ ပကနၣ်မူဒိၣ်မး, မ့မ့ၢ်ဝဲန့ၣ် ပတဲတဘၣ်ဘၣ်. တမံၤဟီန့ၣ် ဒီးတဲက့ၤတၢ်အံၤ တၢ်လၢ ပကိးလီၤမံၤလၢဂၢၢ်သးန့ၣ် ကဘၣ်မ့ၢ်ဝဲဒၣ်ဂၢၢ်တဘိလီၤနီၤ. အဒိကရၢၢ်တဘ့ၣ်အပူၤန့ၣ် ဂၢၢ်မ့ၢ်တအိၣ်ဘၣ်န့ၣ် လၢကရၢၢ်ပူၤန့ၣ် တၢ်ကမၤသးဒ်လဲၣ်. နသုထံၣ်ဘၣ်လီၤ. ပှၤကျီၢ်ကဟဲအိၣ် ပနၢ်ကဟဲအိၣ်, အဝဲန့ၣ်ဒီး ပကဲထီၣ်ဂၢၢ်သးန့ၣ် ပဘၣ်ဂၢၢ်ဝဲဒၣ်ပထံပကီၢ် ဒ်သိးတၢ်သုတဟဲမၤဘၣ်ဒိအီၤ ဒီးပတၢ်မုၢ်တၢ်ဘိလၢအိၣ်လၢကရၢၢ်ပူၤ, ပမ့ၢ်တဲလၢထံကီၢ်ကၠိကမီၤလၢတၢ်ပၢတၢ်ပြး ထံဖိကီၢ်ဖိကမျၢၢ် တၢ်သူၣ်ထီၣ်ဆီလီၤကအိၣ်ဂၢၢ်အိၣ်ကျၢၤအဂီၢ်န့ၣ် ပကဘၣ်ကဲထီၣ်ဂၢၢ်တဘိလီၤ. ဒီးဂၢၢ်ဝဲအံၤန့ၣ် ကပီဂ့ၤကဲထီၣ်ဒံးဘၣ် မ့ၢ်ဘၣ်တဲနီၤ ဘၣ်သ့ၣ်သ့ၣ် ကမ့ၢ်ဘၣ်ဖုဝၣ် ဝၣ်ကကျါဘၣ်ဖုခိၣ်တနီၤ အလီၢ်အိၣ်လၢပကဘၣ်မၤဂ့ၤထီၣ်သကိးနီၤ. ဒီးပကမၤဂ့ၤထီၣ်သကိးန့ၣ် ထဲပဂၢၢ်သးတၢ်ကရၢကရိဒၣ်အံၤ ပမၤတန့ၢ်ဘၣ်. အလီၢ်အိၣ်စ့ၢ်ကီးလၢ ပှၤလၢပခိၣ်ပဃၢၤ ဒ်အမ့ၢ်ထံဖိကီၢ်ဖိ ဒီးပသုးမုၢ်သံၣ်ဘိ ကပာ်ဖှိၣ် ဒီးမၤဂ့ၤထီၣ်သကိးစၢၤပှၤန့ၣ်လီၤ. ဒီးလၢပနီၢ်ကစၢ်တခီမး ပကဘၣ်မၤပမူပဒါဒ်အလီၤဘၣ်ပှၤလီၤ. လၢတၢ်ဖံးတၢ်မၤအပူၤန့ၣ် ယလဲၤထီၣ်ဘၣ်တၢ်မၤလိ တအါယံာ်ဘၣ် ယထီၣ်ဘၣ်တၢ်မၤလိတဘျီလၢ မၤနၢၤပျီသ့ၣ်နီၣ်ဂ့ၤ ဖုဘိၣ်သါအီၤတၢ်ကတိၤ တဲဝဲဒၣ်တၢ်ပၢၢ်ဆၢန့ၣ် တၢ်တူၢ်ကီၢ်ပာ်သးမ့ၢ်ဘၣ်န့ၣ်အိၣ်လီၤ. မ့ၢ်တဲလၢပယီၤတဲပယီၤတလီၤဘၣ်ယိၤ ကကမၣ်ဘၣ်ဖုး တဲဝဲဒၣ် တော်လှန်ရေးဆိုတာ စေတနာမှန်စားပြီ ဒီးပဆိကမိၣ်ဒ်လဲၣ်န့ၣ် အဝဲရှင်းပြက့ၤပှၤဒ်အံၤ, ပှၤမ့ၢ်ပာ်လီၤတၢ်ဖံးတၢ်မၤတခါခါန့ၣ် ပမ့ၢ်အိၣ်လၢစေတနာမှန်န့ၣ် လၢပသးကံၢ်ပူၤန့ၣ် ပဘၣ်ပာ်လီၤပသး, ပှၤဂၤမ့ၢ်တမၤဂ့ၤနာ်က့ ယကမၤဂ့ၤကတၢၢ်, ပှၤဂၤမ့ၢ်တလဲၤနာ်က့ ယကလဲၤ, အဒိလံာ်စီဆှံအံၤ ပမၤဂီၤသးမုၢ်နံၤနီၤ, ပမ့ၢ်ဆိကမိၣ်လီၤ ပှၤလဲၤအါလံ တလဲၤဘၣ်ယၤတဂၤတလိၣ်ဘၣ်, ပှၤဂၤန့ၣ် ကဆိကမိၣ်ဒ်န့ၣ် ပဘၣ်လၢ လၢဟီၣ်ခးအူပှၤတိၢ်နီၣ်ကဘၣ်. အဃိန့ၣ် ပတၢ်တူၢ်ကီၢ်ပာ်သးန့ၣ် ကဘၣ်အိၣ်ဝဲဒၣ် ပှၤမ့ၢ်တမၤဘၣ်န့ၣ် ယၤတဂၤယကမၤ, ပှၤအါဂၤမ့ၢ်အိၣ်ပတုာ်ဒၣ်က့ ယၤတဂၤယကမၤ, ပမ့ၢ်အိၣ်လၢပှၤသးပူၤကိးဂၤဒဲးန့ၣ် အဃိန့ၣ် ပတၢ်ဖံးတၢ်မၤန့ၣ် လဲၤထီၣ်လဲၤထီလီၤ. မ့ၢ်ပပာ်လီၤပသးလၢ ပှၤအါဂၤမၤလံ ယၤတဂၤဒ်တမ့ၢ်လီၤစှၤဘၣ်, မၤဂီၤသးတမုာ်ဘၣ်, ပှၤဂၤမၤပှဲၤန့ၣ် ယကဃ့ဟးထီၣ်ယၤတဂၤတမ့ၢ်လီၤစှၤဘၣ်, အဝဲန့ၣ်တမ့ၢ်တၢ်ပာ်သးလၢအဘၣ်ဘၣ်အဃိန့ၣ် မၤနၢၤတၢ်တသ့ဘၣ်. ဒီးခံမံၤတမံၤ တၢ်ဟ့ၣ်ဂံၢ်ဟ့ၣ်ဘါလိာ်သး အလီၢ်အိၣ်ဝဲဒၣ်ဒိၣ်မးလၢမုၢ်မဆါန့ၣ် လၢပၣ်ဟ့ၣ်ဂံၢ်ဟ့ၣ်ဘါလိာ်သးလီၤ. ပကဲပှၤကညီပတလၢတပှဲၤဘၣ်, ပအိၣ်ဒီးတၢ်ဂံၢ်စၢ်ဘါစၢ်ကိးဂၤဒဲးလီၤ. အလီၢ်အိၣ်လၢပဘၣ်ဟ့ၣ်ဂံၢ်ဟ့ၣ်ဘါလိာ်ပသးကဒဲကဒဲ, ပာ်လုၢ်ပာ်ပှ့ၤလိာ်သးဒ် သုးခိၣ်ကျၢၢ်တဂၤပာ်လုၢ်ပာ်ပှ့ၤယၤ, ယဲယပာ်လုၢ်ပာ်ပှ့ၤအီၤလီၤ. ပထံၣ်ဘၣ်တၢ်အိၣ်သးလၢအပူၤကွံာ်နီၤ, ပဖိပလံၤသူၣ်ဘီၣ်သးစၢ်တနီၤ, တုၤပှၤဟ့ၣ်ထီၣ်အလီၢ်လၢဒိၣ်ထီၣ်ဘျီန့ၣ်, အဝဲကွၢ်ဝဲပှၤသးပှၢ် နသးပှၢ်လၢနကျၢၤသံလၢၤဝဲန ပမ့ၢ်တဲဒ်သိးပတဲအီၤလီၤပှၤဂ့ၢ်, လၢညါပသုးခိၣ်ရီလံ ပှၤကသ့ၣ်ညါလီၤ. အဝဲကွၢ်ဖုမီၤဝါ ကိးဝဲပလံၤဘီနၢ်တဘျီ ပလံၤသးပှၢ်, အန့ၣ်ကိးညါဒ်ဘၣ်ဘျီကိးလံၤသးပှၢ် ဒီးဖုမီၤဝါအဝဲတူၢ်တၢ်သ့ တတဲတၢ်နီတမံၤဘၣ်. အဝဲန့ၣ်လၢသူၣ်က့သးပှၢ်ပတီၢ်, ဒီးလၢသူၣ်က့သးပှၢ်တနီၤန့ၣ်က့ဒီး အဝဲပာ်သးအိၣ် နဖိသၣ်နကျၢၤမတၤန့ၣ် နမၤထီၣ်တၢ်လၢလီၢ်ခံ အတလိၣ်သူဘၣ်. တၢ်ပာ်သးမ့ၢ်အိၣ်ဒ်န့ၣ်ဒီး တလဲၤထီၣ်လဲၤထီယံၤဘၣ်. ယဲယထံၣ်ဘၣ်တၢ်ဒိတဘျီ, ယလဲၤဟးအိၣ်ကိးယိၤ သုဟဲအိၣ်ကိးယၤဖဲန့ၣ်, အသုဒ့ခိၣ်တဂၤန့ၣ် ကအိၣ်ဖဲ 20 ဘျဲၣ်လီၤ. အသုစကီၤတဂၤန့ၣ် ကအိၣ်လၢ 40 ဘျဲၣ်လံ. ယလဲၤလၢအသုစကီၤဂၤအိၣ်န့ၣ် ယလဲၤလီၤ. ယတဲအီၤဒီးန သုးခိၣ်ဂၤဒၣ်ညါ ဘီဘီတဘိဒီး အဝဲကဲပှၤကူၣ်ဘၣ်ကူၣ်သ့ ပဘၣ်ပာ်ဒိၣ်ပာ်ကဲအီၤ အလီၢ်လၢအဒိၣ်မး ပဘၣ်ပာ်ဂံၢ်ပာ်ဘါအီၤ ဘျီလဲၤလၢအသုဒ့ခိၣ်တဂၤအိၣ်, ယလဲၤတဲမၤသးဒ်လဲၣ် နပၢနသးပှၢ်တဂၤ, နယသးပှၢ်တဂၤ အဝဲဒၣ်လၢပဝဲၢ်မၤတၢ်ညါပှၤနီၢ်ဂၤ ပကဘၣ်ပာ်ကဲအီၤတဲဒၣ်, ပကဲန့ၣ်တၢ်မၤလိလၢယဂီၢ်မး, လၢအလီၢ်လီၤ ပကဘၣ်ပာ်လုၢ်ပာ်ပှ့ၤလိာ်သး, အန့ၣ်တဂၤဒီးညါဘီ, နကဲကဲခိၣ်တဂၤန့ၣ် ပာ်ကဲလၢ အအိၣ်ဒီးလီၢ်လၤမူဒါဒိၣ်, လၢန့ၣ်တဂၤဒီးညါ အဝဲအညါပှၢ် အဖိလံၤပာ်ကဲအီၤ လၢအမ့ၢ်ပှၤလၢအမၤတၢ်ယံာ်တၢ်လဲၤခီဖျိအါ, အဝဲပာ်ဂံၢ်ပာ်ဘါလိာ်သးယၤခီယၤခီယန့ၣ်, ပကွၢ်န့ၣ်ဂ့ၤဒိၣ်မး ပှဲၤလၢအပူၤကွံာ် ပတဲတ့ၢ်တၢ်လၢအပူၤကွံာ်မး, တၢ်မၤသးတၢ်ပာ်လုၢ်ပာ်ပှ့ၤလိာ်သးန့ၣ်အဂံၢ်စၢ်, အဃိန့ၣ် ပကဘၣ်ပာ်လုၢ်ပာ်ပှ့ၤအါထီၣ်လိာ်သးတၢ်ဖံးတၢ်မၤဆူညါပူၤလီၤ. ဒီးလၢယတဲမုၢ်ကီၢ်ဘၣ်ဃးတၢ်ဟ့ၣ်ဂံၢ်ဘါန့ၣ် လိၣ်ဝဲသပှၢ်ကတၢၢ်လီၤ. လၢပလီၢ်ပကျဲပတနၢၤတၢ်ပဝဲ, အလီၢ်အိၣ်လၢပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်ပသး, လၢကၠိဖိဂ့ၤ ကၠိသရၣ်ဂ့ၤ ကမျၢၢ်ဂ့ၤ အလီၢ်အိၣ်လၢ ကဘၣ်မၤဂ့ၤထီၣ်သကိးစၢၤဂ့ၤ ပဂၢၢ်တဘိအံၤ, မ့ၢ်ဂ့ၤမးဒီး ပတၢ်မၤနၢၤအိၣ်ဝဲဒၣ် ပဂၢၢ်ကကျၢၤဝဲဒၣ်န့ၣ်လီၤ. တဘျီတခီၣ်န့ၣ် ပတၢ်တူၢ်ခီၣ်ပာ်သးတဘၣ်ဘၣ်. အိၣ်တဘျီ ယဟးကွဲပှၤကၠိဖိတဂၤ, အဝဲမၤတၢ်တယၢ်မး ဖျိဝဲတီ 10, လဲၤလဲၤတိၢ်ဒၣ်သရၣ်မုၣ်ဂၤဒီးတၢ်ထံၣ်အီၤ, ဒီးန့ၣ်ဂၤနမၤလိတီ 10 ညါလၢနကဲအီၣ်ဂ့ၤလီၤဂၢၢ်သးလီၤနီၤ. အိၣ်ယကနၣ်ယသးဘၣ်ဒိဒီး ဆိကမိၣ်ပှၤကဲအီၣ်ဂၢၢ်သးအံၤ, တလိၣ်တီ 10 မး မ့ၢ်ဒၣ်ထံပှၤနး တမူတနီၤအဃိဒီး ပှၤဟဲကဲလီၤမ့ၢ်ပှၤတီ 10 န့ၣ် ဟဲကဲအီၣ်ဂၢၢ်သးန့ၣ် ထံၣ်ဝဲဒၣ်တၢ်ဆူဘၣ်ဒိၣ်မး. အဃိန့ၣ် တဘျီဃီလၢတၢ်ကတိၤတဖျၢၣ်ဖီခိၣ်န့ၣ် မၤဘၣ်ဒိပသးဒိၣ်မး. မ့ၢ်တဲအ့ဒီး နဂၤတကိးညါ နမၤလိတီ 10 န့ၣ် ဟဲက့ၤမၤတၢ်လၢနထံနကီၢ်လၢနပှၤကလုာ်ဂၢၢ်သးပှၤ ပကနၣ်မူကီၢ်ညါ, ဒီးနမၤလိတီ 10 ညါ နကဲအီၣ်ဂ့ၤဂၢၢ်သးမ့ၢ်တၢ်မၤဂၤဒ်လဲၣ်. တၢ်ကတိၤဖိတဖျၢၣ်ဖိန့ၣ် မၤဘၣ်ဒိပသးဖးဒိၣ်ညါအဃိန့ၣ်ဒီး ပဝဲဒၣ်သ့ၣ်တဖၣ်အံၤ အလီၢ်အိၣ်လၢပကဘၣ်ဟ့ၣ်ဂံၢ်ဘါလိာ်က့ၤပသး, တၢ်လၢတၢ်ဟ့ၣ်ဂံၢ်ဘါလိာ်သးန့ၣ်သ့တဘျုးကလုာ်, အဒိလၢ ပဟဲခဲန့ၣ် ပမ့ၢ်တမ့ၢ်နာ်က့တၢ်နီတမံၤဘၣ်န့ၣ် ပှၤကွဲဘၣ်ကဲ ပဟဲလၢပှၤပျၢ်မဲာ်ပျၢ်နါန့ၣ် တၢ်ဂံၢ်တၢ်ဘါတခါလီၤ. ပျၢ်မဲာ်ပျၢ်နါန့ၣ် နမ့ၢ်တဟဲဘၣ်ဒီး ခီဖျိနမၤသကိးဒီးတသ့ဘၣ် နတဟဲတၢ်ဘၣ်န့ၣ် တကဲတၢ်ဂံၢ်တၢ်ဘါဘၣ်. ထံခါတခါဒီး ဒ်သိးပကျိၣ်ပစ့မ့ၢ်အိၣ်ဒီး ပဟ့ၣ်လီၤလၢကျိၣ်လၢစ့, တခါတခါဒီး ပနုာ်လီၤမၤသကိးတၢ်လၢတၢ်ဖံးတၢ်မၤအပူၤ, ဒီးအဂၤတခါဒီး ဒ်သိးပတဲတၢ်ဒ်အံၤ, ဒီးလၢခံကတၢၢ်တခါန့ၣ် ဒဲကၠူန့ၣ် ဟ့ၣ်ဂံၢ်ဟ့ၣ်ဘါလီၤနီၤ. အဃိန့ၣ် လၢပလီၢ်ပကျဲပတနၢၤဒီးဝဲ တဂၤလၢအလီၢ်လီၤ တဂၤလၢအလီၢ်န့ၣ် အလီၢ်လၢပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးလီၤ. လီၤဘှံးလီၤတီၤယံာ်မးလံနီၤ ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး. ယဲ ယဟံးန့ၢ်တၢ်မၤလိလၢယသရၣ်ဒၣ်, ဖုမီၤဝါတဲက့ၤတၢ်ကတိၤလၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သး ယကတဲပထီဘၣ်ဖုတကဲ, မၤလီၤသုမဲာ်ညါတကဲလီၤနီၤ. အတဲဝဲဒၣ်ပှၤဒီမိၢ်ဝၤအိၣ်ခံဂၤ, အတၢ်အိၣ်ဒီးအဖိခံဂၤ, အဝၤန့ၣ်လဲၤထဲဒၣ်လၢထံခီပူၤန့ၣ်, ကိးမုၢ်ဂီၤ ကိးမုၢ်ဂီၤ အမါန့ၣ်လဲၤဆှၢန့ၢ်အမ့ၢ်, ဒီးလၢခံတဂီၤန့ၣ်ဒီး မၤသးအမါန့ၣ် ကမ့ၢ်လၢဟံၣ်ဖိဃီဖိတၢ်ကီတၢ်ခဲဖိလံက့ၢ်ယၤဒီးအိၣ်လၢဆူၣ်ထဲ, အဝဲမါဒီးတၢ်မိၢ်အသးမ့ၢ်ပှံၢ်ထီၣ်လံ လီၤဘှံးလီၤတီၤဘျီဒု ဒီးလီၤသးယမါတဂၤဟဲဝံ ဆၢမ့မ့ၢ်တုၤလၢယကပြါက့ၤတၢ်ဖံးတၢ်မၤလီၤ, ယတမၤလၢၤဘၣ်, ဟဲက့ၤကၠီၣ်ထီၣ်လၢပိာ်မုၣ်ပိာ်သူးလၢဒဲကီၢ်ထံန့ၣ်, အမါတဂၤဟဲတုၤဘျီဒီးကွၢ်ထီၣ်ဝဲ ဒီးတၢ်အံၤဒီးကီလီၤ ပှဲၤပိာ်မုၣ်ပိာ်မၢၤဒီး ပမၤစၢၤသုတသ့နီတမံၤဘၣ် အိၣ်ဒီးဖိဆံးလံၤဆံး, တဲတဲဘျီဒုးမၤလီၤန့ၣ် အဝၤမ့ၢ်ဝံၤကသုးကီးဝဲတဲတဲဘျီ, အဝဲ လၢခံဒီးယါန့ၣ် ဝဲတဘျုးမုၢ်တဘျုးယါဟ့ၣ်ဆူၣ်ထီၣ်ဒ်ကဒါလီၤ, အီၣ်မ့ၤအီထံဝဲ ဝံၤဘျီအမါန့ၣ်ကွၢ် အဝၤန့ၣ်ကွၢ်လီၤတၢ်လၢပျီပူၤန့ၣ်, အတိၢ်ကွံာ်ဒံးဖးလဲၢ်ဒံး ဘၣ်မၤဆူၣ်ထီၣ်ဒံးကဲဒံး, တိခိၣ်န့ၣ်ပာ်လီၤသးလၢတမၤလၢၤဘၣ်, ခီဖျိလၢတၢ်ဟ့ၣ်ဂံၢ်ဟ့ၣ်ဘါအဃိန့ၣ်ဒီး မၤဝဲဒၣ်, တဲဖုပှၢ်ဒီးဟဲက့ၤကၠီၣ်ပိာ်သူးနမၤမး, ဆိကမိၣ်လၢတြဲအံၤဒီးကနၣ်ယမး ဖျါထီၣ်ကနုာ်ဂီၢ်ဒီး, အဃိန့ၣ် တၢ်ဟ့ၣ်ဂံၢ်ဟ့ၣ်ဘါန့ၣ် ဒိၣ်သပှၢ်တၢၢ်လၢ မုၢ်မဆါတနံၤညါ ပမုၢ်လၢ်လၢ ထံဖိကီၢ်ဖိကၠိဖိကၠိသရၣ်တဖၣ်န့ၣ် ကဟ့ၣ်ဂံၢ်ဟ့ၣ်ဘါပသုးမုၢ်သံၣ်ဘိအါအါ, ဒီးပသုးမုၢ်သံၣ်ဘိန့ၣ် ဂုာ်ကဆိးထီၣ်ဝဲ ကမၤတၢ် တုၤလၢပမၤန့ၢ်က့ၤတၢ်တဘျုးတစုလီၤ. ဒီးလၢခံကတၢၢ်န့ၣ် ယအဲၣ်ဒိးတဲကါအံၤ ဒ်သိးခိၣ်နၢ်မုၣ်ကီၢ်တဲဝဲန့ၣ် ပတၢ်သဘျ့တန့ၢ်ဒံးဘၣ်. မ့ၢ်န့ၢ်ဘၣ်ဖုန့ၣ် ပှၤမ့ၢ်ယူၢ်ထီၣ်နီၣ်တယၢ်န့ၣ် ယအဲၣ်ဒိးလၢ ယိၤသးနီၣ်တယၢ်န့ၣ် ကပာ်ကွံာ်လၢပှၤကျါဖဲန့ၣ်လီၤ. တၢ်ဘျုး.